ဟါလၢအဂ့ၤ ဟါလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ အိၣ်ဒီးတၢ်ကစီၣ်လၢခီစိးတခါ နီၢ်ကီၢ်ခီဒီး အတၢ်လၢဖးတၢ်အံၤဒီး တၢ်တလီၤဆီဘၣ်နီၤ ပှၤခးသံလိာ်သး ပှၤဖီၣ်ဘိအါအါဂီၢ်ဂီၢ် ဘၣ်ဆၣ်သနာ်က့ တၢ်ကစီၣ်တခါအံၤ အိၣ်ဒီးတၢ်ပဲာ်ထံနီၤဖးတစဲးဖိ အဲၣ်ဒိးဒုးသ့ၣ်ညါဒီပုၢ်ဝဲၢ်လၢပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးဆိသုအဒိၣ်အါန့ၣ်လီၤ. တၢ်ကစီၣ်ဒုးကွဲးလီၤဝဲဒၣ်ကဲအံၤနီၤ သုးဖးသူတဂၤ လၢဆီကီနၤရၤထံဝၣ် လၢ ဖးတၢ်တကပၤ နၤရၤတကပၤန့ၣ် မ့ၢ်တၢ်လီၢ်လၢအဂီၤမး လီၤပျံၤမးနီၤ တဲဝဲဒၣ်အဝဲက့ၤဃ့တၢ်ခွဲးတၢ်ယာ်ဒီးက့ၤအိၣ်ဘှံးဒီးဟံၣ်ဖိဃီဖိ ဖဲလၢအဆ့ၣ်နီၤလၢအဒၢးမဲာ်ညါအခါန့ၣ် ပှၤအၢဖိသ့ၣ်တဖၣ်လဲၤခးသံဝဲအီၤဆူၣ်မဲာ်ကဲၤမဲာ်န့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီနီၤ ဒီးတၢ်ကစီၣ်န့ၣ်စံးဝဲဒၣ် တၢ်လီၢ်တၢ်ကျဲန့ၣ် ကဲထီၣ်ဝဲအသးလၢ အဝဲအဖၢစိၤဟဲပၣ်ဒံ ကဝၤနၤရၤထံဝၣ် အဝဲဒၣ်န့ၣ် တရၢးဝဲကမ့ၢ်ဝဲဒၣ်လၢပှၤမၤတၢထီၣ်တၢလီၤတၢ် ပှၤခိၣ်သၣ်ဃံကိး BRN သ့ၣ်တဖၣ်အပှၤ ကန့ၣ် ဘၣ်ဆၣ်သနာ်က့ အိၣ်ဒီးယတၢ်ပဲာ်ထံနီၤဖးဒီးမၤသး အကစံၣ်ထီၣ်တၢ်ချၢက့ၤဒုးတဲတဘၣ်ဘၣ်နီၤ. ဘၣ်မတၤလဲၣ် တၢ်လၢကီၢ်ကၠီၣ်တဲၣ်တဘ့ၣ် တၢ်အိၣ်အမျိုးအါဒိၣ်မး လၢ တၢ်ဂ့ၤတၢ်ဝါအပူၤန့ၣ် တၢ်အၢတၢ်သီအိၣ် လၢတၢ်အၢတၢ်သီပူၤန့ၣ် တၢ်ဆူၣ်တၢ်ကိးအိၣ်စ့ၢ်ကီး တၢ်အဂ့ၤအိၣ်စ့ၢ်ကီးန့ၣ်လီၤ. ကဲ တဲဝဲဒၣ်ဖဲမဟါတနံၤနီၤ တၢ်ကစီၣ်န့ၣ် တဲဝဲဒၣ်ဖဲမဟါတနံၤ 8 နၣ်ရံၣ် 15 မံးနံး 24 သီ လါမးရှးနီၤ 2026 တၢ်လီၢ်တၢ်ကျဲန့ၣ်ခီန့ၣ်လၢဘၣ်ဖျိ ဘၣ်ဖျိနီၤ မူဟၣ် တၢ်ဘိခီန့ၣ် တိၣ်ဒ့ အဖၢစိၤဟဲပၣ်ဒံနီၤ ကဝၤနၤရၤထံဝၣ် ပှၤအမံၤလၢ အီစီၤဒီး အစၤစမး မုၢ်သးမၤကလီသုးဖးသူ ဒၤရူၣ် တဲဝဲဒၣ်နီၤ ဒၤရီဟ့ၣ် အဝဲဒၣ်န့ၣ်အမံၤဒုး ပဆိကမိၣ်လၢမ့ၢ်ဒီပုၢ်ဝဲၢ်မူးစလ့ၣ်သ့ၣ်တဖၣ်န့ၣ်လီၤနီၤ. ဒီးအဝဲမ့ၢ်ဝဲသုးဖးသူလၢအဖီၣ်စုကဝဲၤဒီးဂၢၤထံဂၢၤကီၢ် လၢ နီၣ်ဂံၢ် 48 နီၤ အဝဲဒၣ်ဘၣ်တၢ်ခးသံအီၤလၢ အဟံၣ်မဲာ်ညါဖဲအဆ့ၣ်နီၤ အိၣ်လိာ်ခိၣ်လိာ်ကွဲအဆၢကတီၢ်န့ၣ်လီၤ. တရၢးကွၢ်ဝဲပှၤခးတၢ်န့ၣ် ကဘၣ်မ့ၢ်ခံဂၤနီၤ သူအီၤဝဲဒၣ် AK 47 တဲဝဲဒၣ်နီၤ ထံၣ်ဝဲဒၣ်ကျိ အဘ့ၣ်အိၣ်လီၤ လဲၤက့ၤလၢတၢ်လီၢ်ခံလီၤ. တၢ်န့ၣ်အိၣ်ဒီးဟံၣ်ဖိဃီဖိဒီး ပှၤတဆိကမိၣ်လၢပှၤဟဲမၤနၤကန့ၣ်ဘၣ်နီၤ. ဒီးဖဲတၢ်ကဲထီၣ်သးဝံၤအလီၢ်ခံန့ၣ် ခိၣ်နၢ်သ့ၣ်တဖၣ်သုးသ့ၣ်တဖၣ်ဟဲက့ၤလၢတၢ်လီၢ်ခံဒီး ကရၢဃာ်နာ်က့တထံၣ်ပှၤအၢပှၤသီဘၣ်နီၤ. အဝဲဒၣ်န့ၣ် နီၢ်စဖီကံး နၤရၤထံဝၣ် တဲဝဲဒၣ်နီၤ special team လၢသုးဖးသူတကပၤန့ၣ် အဝဲဒၣ် post ဝဲဒၣ် ဒီးလီၣ်ဖျါထီၣ်ဝဲတၢ်သူၣ်အုးသးအုးနီၤ တဲဝဲဒၣ် ပလီၣ်ဖျါထီၣ်ပတၢ်သူၣ်အုးသးအုးအဒိၣ်အမုၢ်န့ၣ်လီၤ. လၢအဝဲဒၣ် သုးဖးသူဒၤရူၣ်တဂၤအံၤ အတၢ်ဟ့ၣ်လီၤသး အဝဲမ့ၢ်ဝဲတၢ်ဟ့ၣ်လီၤသး ဒီးတၢ်လဲၤသဒၣ်ပှၤနီၤ အိၣ်ဝဲဒၣ်သုးန့ၣ် အနီၣ်ဂံၢ် သုးဖးသူနီၣ်ဂံၢ် 4813 နီၤ. ဒီးလၢအသရၣ်ဖးဒိၣ်ကိးဝဲဒၣ်လၢ พลตรียอดอาวุธ พึ่งพัก တဂၤန့ၣ်နီၤ အဝဲမ့ၢ်ဝဲဒၣ် သုးဖးသူအခိၣ်ဖဲနၤရၤထံဝၣ်အခိၣ်ဒိၣ်ကတၢၢ်နီၤ တဲဝဲဒၣ် ဒ်ပမ့ၢ်ဒီပုၢ်ဝဲၢ် သုးဖီၣ်စုကဝဲၤအသိးန့ၣ်နီၤ ပဆှၢက့ၤနဝံနကလၤသ့ၣ်တဖၣ် နမ့ၢ်သုးလၢအဒူအိၣ်ဒီးတၢ်ဒူတၢ်ဃိၣ် က့ၤက့ၤဆူကစၢ်ယွၤအခီၣ်ထံးမဲာ်ညါ ပှဲၤဒီးတၢ်သးခုန့ၣ်တက့ၢ် တဲဝဲဒၣ်နီၤ. ဒီးတၢ်က့ၤတဘျီညါအံၤနီၤ တၢ် အခီပညီ သုးဖိတဂၤအတၢ်သံအံၤန့ၣ် တမ့ၢ်ထဲလၢတၢ်ဟးဂီၤဝဲဒၣ် ပသုးနီၣ်ဂံၢ် 48 ဘၣ်. အဝဲဒၣ်အံၤမ့ၢ် မ့ၢ်တၢ်လီၤမၢ်ကွံာ်ဝဲဒၣ် ပဖိပလံၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢနၤရၤထံဝၣ် အတၢ်လီၤမၢ်သဒၣ်ပှၤ အဝဲမ့ၢ်ဝဲဒၣ် ပိာ်ခွါတဂၤလၢသိးထီၣ်ဆ့ကၤသူၣ်ဒီးဖီၣ်စုကဝဲၤပၢၤဃာ်ဝဲ ကီၢ်ကၠီၣ်တဲၣ်န့ၣ်လီၤ. ပၢၤဃာ်စ့ၢ်ကီးဒီး ဒူဖိသဝီဖိ အတၢ် အိၣ်မုာ်ဆိးပၢၤ ပကတဲမးနီၤ. ဒီးပှၤတဂၤအံၤ သုးဖးသူတဂၤအံၤနီၤ တဲဝဲဒၣ်နီၤ အဝဲဒၣ်မ့ၢ်ပှၤတဂၤလၢအသူၣ်ဂ့ၤသးဝါထီဘိန့ၣ် အဝဲဟးထီၣ်လၢသဝီပူၤဒီးနီၤန့ၢ်ဝဲပှၤဖိသၣ်အကိၣ်သ့ၣ်တဖၣ် အတမၤတၢ်အၢတၢ်သီတၢ်စုဆူၣ်ခီၣ်တကးဘၣ် တဲဝဲဒၣ်နီၤ. သးဝဲဒၣ်ဒ်သးမ့ၢ်သုးခိၣ်ဒိၣ်စိတဂၤအသိးန့ၣ်နီၤ လၢနၤရၤထံဝၣ်န့ၣ် သးဟ့ၣ်လီၤသးတၢ်အၢၣ်လီၤလၢပှၤကိးဂၤဒဲးအမဲာ်ညါ နီၢ်နီၢ်အဃိ လၢသးသးဟးဂီၤဝဲဒၣ် သးဘၣ်ဒိဝဲဒၣ် အဒိၣ်အမုၢ်န့ၣ်လီၤ. လၢသးပၢၤဃာ်ဝဲအတၢ်အိၣ်မူတသ့ဘၣ်. ဘၣ်မတၤဒ်လဲၣ်, ဘၣ်ဝဲအဆၢကတီၢ်လၢအဝဲက့ၤအိၣ်ဘှံးဒီးအဟံၣ်ဖိဃီဖိန့ၣ်လီၤ. ဒီး ဒရူ နမၤနမူနဒါ ဒ်သိး ပိာ်ခွါ ဖီၣ်စုကဝဲၤတဂၤအသိး သိၣ်ဒူတဂၤအသိး ဒီးနမၤနမူဒါစ့ၢ်ကီးလၢတၢ်ဘူၣ်တၢ်ဘါတပၤန့ၣ် လီၤတံၢ်လီၤဆဲးလံန့ၣ်လီၤ. ဒီးတဲဝဲဒၣ် ဖဲအသံအခါန့ၣ် အသုးခိၣ်ဖးဒိၣ်တဲဝဲ အစုလိၤတၢ်စုကဝဲၤတအိၣ်နီတမံၤဘၣ်, အိၣ်ထဲတၢ်အဲၣ်တၢ်ကွံတၢ်သးကညီၤလဲၤလဲၤန့ၣ်လီၤ. တလီၣ်ဖျါထီၣ်တၢ်အ့ၣ်လိာ်ဆိးက့ဒီးအတံၤသကိးနီတမံၤဘၣ်နီၤ. အဝဲဒၣ်န့ၣ် ဘၣ်မၤကဘုးဘုးနီၤ. ကဲ ဝဲကွဲးကဒီးဝဲဒၣ် သုးခိၣ်တဂၤကွဲးကဒီးဝဲဒၣ်လၢပှၤလၢအခးသံတၢ်သ့ၣ်တဖၣ် တဲဝဲဒၣ် တၢ်ကလဲၤခးသံခူသူၣ်ပှၤကညီလၢအစုကဝဲၤတအိၣ်လၢအစုပူၤဘၣ်ကၢကအံၤန့ၣ် လၢအဟံၣ်ဖိဃီဖိအမဲာ်ညါ တမ့ၢ်ပိာ်ခွါတၢ်မၤဘၣ်, တမ့ၢ်ပှၤဒူပှၤဃိၤတၢ်မၤဘၣ်. အဝဲဒၣ်န့ၣ် မ့ၢ်ပှၤစူဝဲဒၣ်လၢမၤနံၣ်ကတၢၢ်ပူၤအတၢ်ဖံးတၢ်မၤသ့ၣ်တဖၣ် တဲဝဲဒၣ်ခံခးနီၤ. ကၠီတဲသူတၢ်ကတိၤ ဒီးနကနၢၤအီၤ နကမၤန့ၢ်အဝဲဒၣ်အတၢ်ဂ့ၤတၢ်ဝါလၢအမၤဝဲဒၣ်သ့ၣ်တဖၣ်န့ၣ်တန့ၢ်ဘၣ်. နကမၤဟးဂီၤကွံာ်အတၢ်ပျံၤတၢ်ဖုးတသ့ဘၣ်, တဲဝဲဒၣ်နီၤ. ဘၣ်မတၤဒ်လဲၣ် အဝဲဒၣ်ဆၢထၢၣ်သကြဲးဝဲဒၣ်ဒ်ဒူဖိသဝီဖိပၢၤဃာ်ဝဲဖိသၣ်ကၠိဖိသ့ၣ်တဖၣ်နီၤ. တၢ်မၤဒ်အံၤသ့ၣ်တဖၣ်န့ၣ် မ့ၢ်တၢ်မၤလၢအဆူၣ်မဲာ်ကဲၤမဲာ် တၢ်စုဆူၣ်ခီၣ်တကး တမ့ၢ်ပိာ်ခွါတၢ်မၤဘၣ် တဲဝဲဒၣ်နီၤ. အကတၢၢ်ခီန့ၣ် ကွဲးဝဲဒၣ်လၢ အီစီၣ် အစါစမး တၢ်ဖးဒၤရူအဂီၢ် တဲဝဲဒၣ်နီၤ လၢပှၤသံတဂၤအဂီၢ်, ပုၢ်ဒ့ခွါဧၢ တဲဝဲဒၣ် နမူနဒါလၢဟီၣ်ခိၣ်တဘ့ၣ်ချၢဃံန့ၣ် ကတၢၢ်ဝဲဒၣ်လံန့ၣ်လီၤ. နတၢ်မၤဂ့ၤသ့ၣ်တဖၣ် ကဘၣ်တၢ်ကွဲးနီၣ်ကွဲးဃါအီၤ လၢတၢ်စံၣ်စိၤတဲစိၤအပူၤ လၢပသးအပူၤကိးဂၤဒဲးန့ၣ်လီၤ. နတၢ်ဂ့ၤတၢ်ဝါဒီးန သူးသ့ၣ်လၤကပီၤသ့ၣ်တဖၣ် ကဒိးတၢ်ယူၤထီၣ်ထီနၤ လၢနဟံၣ်ဖိဃီဖိအမဲာ်ညါ, ဒီးလၢသုးမုၢ်ဒိၣ်အမဲာ်ညါန့ၣ်လီၤ. ဒီးနဟံၣ်ဖိဃီဖိ ကမ့ၢ်ဒၣ်ဝဲဒၣ်ပဟံၣ်ဖိဃီဖိန့ၣ်လီၤ. မ်နကဝံနကလၤသ့ၣ်တဖၣ် ကက့ၤဝဲဒၣ်လၢပၢ်ကစၢ်ယွၤအါလီၢ်အအိၣ် လီၤစိၤလီၤထီန့ၣ်တက့ၢ်. အဝဲဒၣ်သုးခိၣ်တဂၤ အတၢ်ဆၢဂ့ၤဆၢဝါ တၢ်ပာ်ဖျါထီၣ်တၢ်သူၣ်အုးသးအုးနီၤ. တၢ်ပဲာ်ထံနီၤဖး တၢ်လၢဖးတၢ်န့ၣ် တၢ်သၢဘ့ၣ် ကီၢ်ရ့ၣ်သၢဘ့ၣ် ပတနံၤ ယလၤ နရၤထံဝၣ်သၢဘ့ၣ်န့ၣ် မ့ၢ်တၢ်လီၢ်လၢအအိၣ်ဒီးပှၤဆူၣ်ပှၤကိးအလီၢ်, တၢ်တၢလၢယပဲာ်ထံနီၤဖးလၢညါတဘျီလံ. တၢ်ဆူၣ်စုဆူၣ်ခီၣ်တကး မ့ၢ်တကဲထီၣ်သးဘၣ်န့ၣ် ကျိၣ်စ့တနုာ်လီၤစ့ဘၣ်, ဘၣ်တဘျီဘျီန့ၣ် တမ့ၢ်ထဲပှၤအၢပှၤသီဖိဘၣ်. ပှၤဘၣ်မူဘၣ်ဒါအတၢ်ဟ့ၣ်ကူၣ်ဟ့ၣ်ဖးအတၢ် ကူၣ်တၢ်ဖးန့ၣ် ကဲထီၣ်ဝဲသး အိၣ်ဝဲဒၣ်, အဝဲန့ၣ်တၢ်ဂ့ၢ်တၢတခါ, ခံခါတခါန့ၣ် ပှၤလၢအလဲၤအိၣ်ဖဲန့ၣ်န့ၣ် ပၢၤကီၢ်ခိၣ်မ့ၢ်ဂ့ၤ သုးခိၣ်မ့ၢ်ဂ့ၤ အိၣ်လၢဘီကီးမ့ၢ်ဂ့ၤ လၢကံၢ်မဲလၢဆ့ငါမ့ၢ်ဂ့ၤ လဲၤလီၤအိၣ်ဖဲဖးတၢ်န့ၣ် တုၤလၢဆၢကတီၢ်ဘၣ်လၢကဟးက့ၤထီၣ်ပၠီတဘျီဃီန့ၣ် ပှၤခးသံအီၤ ဘူးကကိးဂၤဒဲးဃၣ်ဃၣ် ဟးက့ၤထီၣ်ဘၣ်လၢစှၤလီၤ. ဘၣ်မတၤလဲၣ် တၢ်ဂ့ၢ်တၢတခါန့ၣ် ပှၤတအဲၣ်ဒိးလၢအက့ၤကတိၤဝဲဒၣ်တၢ်ခူသူၣ်သ့ၣ်တဖၣ် လၢဖးတၢ်လၢကီၢ်ရ့ၣ်သၢဘ့ၣ်အဂီၢ်ဘၣ်. ခံမံၤတမံၤန့ၣ် ပှၤတအဲၣ်ဒိးအက့ၤပာ်ဖျါထီၣ်ဝဲအခိၣ်အနၢ်သ့ၣ်တဖၣ် အတၢ်ဖံးတၢ်မၤလၢဟီၣ်ကဝီၤအဝဲန့ၣ်ဘၣ်. အဝဲဒၣ်န့ၣ်မ့ၢ်ယတၢ်ပဲာ်ထံနီၤဖးဒီး မ့ၢ်တၢ်ကစီၣ်တခါလၢ ပှၤသုးဖိအါဂၤကတိၤဝဲဒၣ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ပှဲၤဒီးတၢ်ယူးယီၣ်ပာ်ကဲ.